ပှၤဖံဖုနီၤ မၤလိတ့ၢ်တၢ် လဲၤခီဖျိတ့ၢ်တၢ်ဝံဒီးဃံးဝံဒီးကု မ့တမ့ၢ်လီၤလၢတလၢၤပယီၤတၢ်ကိးအဲၣ်ကိးအသီဘၣ်န့ၣ် အီၣ်တနံၤဂီၢ်တနံၤဂီၢ် တလီၤဒိတလီၤဂီၤ တအီၣ်ဆူၣ်တမၤဂီၤ တလဲၤလၢပှၤထံ တလဲၤလၢပှၤကီၢ် ပှၤလၢမၤအၢမၤသီဘၣ်န့ၣ် အိၣ်လီၤပယီၤတဒိၣ်လီၤ. ပယီၤတဒိၣ်န့ၣ် မ့ၢ် အဃိသတးန့ၣ် မ့ၢ် စုစံးန့ၣ်အိၣ်လီၤပယီၤတခါလီၤယၤ ပှၤလၢအဂၤစုစံးအိၣ်ဒံးဧါ. အဃိသတးန့ၣ် အိၣ်လီၤပယီၤတခါလီၤနီၤ. အဃိသတးန့ၣ် တၢ်မုာ်ကတၢၢ်န့ၣ် အိၣ်လီၤလၢ ပအိၣ်လီၤလၢပထံပကီၢ်လီၤနီၤ. မ့ၢ် မ့ၢ်ကန့ၣ် ပှၤတဲ တဲဃ့ထံတဂ့ၤပျဲၢ်စ့ၢ်ဘီ စုတဲသးန့ၣ် တဃ့ထံတဂ့ၤပျဲၢ်စ့ၢ်ဘီ, ဟးကီၢ်တဂ့ၤပျဲၢ်စ့ၢ်ဘီ, ကဒံးဘၣ်ပှၤစံၣ်ပဒီ, ကဆိဘၣ်ပှၤဖီပဒီ, အိၣ်ဆံတလ့ၤဒၢးလါနီၤ, ဒံးဘၣ်ဖီကီၢ်ဘုထီၣ်သီ, ဒ်မ့ၢ်တလ့ၤဒၢးလါနီၤခါ တဘူးလိာ်ခီ တဘူးလိာ်ခီလီၤ. လါနီၤလါပျုၤဒီး အဘျီနတဲသးလၢ အကဲထါမၤလိန့ၣ် နမၤဆူမၤသးထါမၤလိ ထါမၤလိ ထါမၤလိတခါလဲၣ်. ထါမၤလိန့ၣ် တဲမး တဲဂီၤတယူၤခံယူၤ ဃ့ထံ အဘီန့ၣ်တဲဒၣ်လဲၣ်န့ၣ် တဲနကဃ့နဲကဃ့နဲန့ၣ် အသုကတဲဘၣ်ဒီး နကဃ့နဲကဃ့နဲ, နကဟးနဲကဟးနဲ, နကဃ့နဲနစုဆွဲ, နကဟးနဲနခိးဆွဲ, ညၣ်ပီၤဘီသုအိၣ်လၢကဲ, သုတနါကဝ့ၢ်တခွဲး. ဘီန့ၣ်အိၣ်ဒံးအမီၢ်န့ၣ် သုမတဲဘၣ်ကလီၤ. အဘျီန့ၣ်ခါအီၤန့ၣ်မး အငဲကဲဝဲ ကယူၢ်ဃီတဲ လိၣ်ညၣ်စိကဲထီၣ်ညၣ်ထီ, လိၣ်လၢနီၢ်ကဲထီၣ်လၢကၠီ, လိၣ်လၢကံၣ်ပှၤတဒုးလီၤ လိၣ်လၢဃ့ အတကါ အန့ၣ်အဲၣ်အန့ၣ်ခီ ဆိလံခါန့ၣ်ခါ တမ့ၢ်ဘၣ်ဒီး ထါမၤလိ သုမၤလိဘၣ်မၤလိလီၤကွၢ်န့ၣ် ဒီးမၤလိဒီးမၤလိဒီး နကဲဒိၣ်ဟီၣ်ကိးဒီး နမၤလိဒီး ယူၢ်ဒီပျံၤအီၤ နကလိအခံ တၢ်တမံၤမူလဲၣ်တမံၤဒီး သုမၤလိဘၣ်ဒီး တဲဘၣ်န့ၣ် ပတဲဘၣ်ဒီး ပသးမုာ်မခံလီၤ သုတဲလဲၣ် ဒီးတဲဒီးသုတတဲလၢၤဒီးကိးလီၤ. ဝဲပတုၤန့ၣ် ပှၤမံၤပှၤပှၤမၤလိဝဲညါန့ၣ် တဲဒၣ်ဒ်တဲဒၣ် ကလံၤတဲဟီၣ်လၢ ကလံၤတဲဟီၣ်လၢကွဲကလၤ တဲလီၤလၢကွဲကလၤန့ၣ်မၤလိလီၤ. ဒီးထမၤလိမၤမၤလိမၤလၢကွဲအီၤ မ့ၢ်သ့အီၤပှၤက့ၤ ပှၤတ့ဒီးပှၤပှၤမ့ၢ်သ့တမုာ်နာ်က့မုာ်ထီၣ်က့ၤ နီၣ်ဂံၢ်ဝဲမုာ်ပှၤမၤလၢညါခီန့ၣ် တမ့ၢ်အနမၤလိလၢထါလၢထါမၤလိဒ်သိး မုၢ်ဂီၤခီထါမၤလိခါန့ၣ် ဟဲက့ၤဆၢဆၢဒီးပညါတဂၤ အန့ၣ်မၤလိပှၤန့ၣ်အတဲဝဲဒၣ် တဲဒၣ်တူၢ်ဝဲသီၣ်လၢကံၣ်ဒ့, တူၢ်ဝဲသီၣ်လၢကံၣ်ဒ့, လူၤတူၢ်ဒိၣ်တဂ့ၤအီၤပှ့ၤ, လူၤကွဲးဒိၣ်တဂ့ၤအီၤပှ့ၤ, ကတီၤထီၣ်ပကီၢ်သူလ့ၤ ပှၤဂၤအီၣ်မ့ၤပအီၣ်မ့ၤ, မိၢ်ပှၤဖုန့ၣ် တဲပျးဒ်န့ၣ်မး, ဘၣ်လၢဂၤမး, ကွဲးဝဲရဲၣ်ရဲၣ်, တူၢ်ဒိၣ်သီၣ်သုတလူၤန့ၣ်, ကၠီတမ့ၢ်ယူၤလၢကံၣ်မဲ, ကၠီတလူၤဆၢတလူၤပှဲၤ, အဘျီန့ၣ်အိၣ်ဒံး, အိၣ်ဒံးမၤလိလီၤဟါနအိၣ်, ဟးကီၢ်တဂ့ၤဖီဆီဘျိ, တ့ၢ်ပှၤထံပှၤကစၢ်ဒိၣ်, ဟးပှၤကီၢ်ပှၤကစၢ်ဒိၣ်, ဂ့ၤလီၤပသးဒ်ထံသူ, ထၢၣ်တကိးထံလီၢ်ကီၢ်ခိၣ်, မိၢ်ပှၤဖုဖုမၤလိဝဲဒ်န့ၣ်မး, ဘၣ်ဂၤဒံးဂၤ, ကွဲးသီၣ်လီၤလၢကံၣ်ဒ့, ကွဲးသီၣ်လီၤယီၢ်က့န့ၣ်အိၣ်လီၤ, ကွဲးသီၣ်လၢကဲ ကွဲးသီၣ်လၢ တူၢ်ဒိၣ်သီၣ်တူၢ်ဒိၣ်ကဒၢ, ကွဲးဒိၣ်သီၣ်ကွဲးဒိၣ်ကဒၢ, ကၠီတမ့ၢ်ယူၤလၢသံန့ၣ်, ကၠီတလူၤကွဲးပနၢ်နၢ, မၤလိယၤမၤလိနၤ, မၤလိလီၤတဂ့ၤယၤပၢ်, နမၤလိဖီမၤလိကၠီ, မၤလိလီၤတဂ့ၤယၤဖီ, ထိၣ်အီၤဆၢထံ ထိၣ်အီၤဆၢထံထိၣ်မၤလိ, ထိၣ်အီၤပှဲၤထံထိၣ်မၤလိ, မၤမး တခါဒံးဝဲပသးလီၤတခါလဲၣ်, တၢ်အံၤပှၤသိၣ်လူဖိသိၣ်လူလံၤ တၢ်ထဲအရံဒိၣ်ဝဲ, မၤဒ်မး ဘီခိၣ်ဖၢၣ်ဒီးဘီကဲလဲၣ်, ဘီခိၣ်ဖၢၣ်ဒီးဘီကဲလဲၣ်, ပှၤမ့ၢ်ဆိၣ်ဆူတဆိၣ်န့ၣ်, အငုခါမၤလိ, ခံဂၤဖၢၣ်လၢနံၣ်ဘၣ်ကၢ်နီၢ်ခိဖီကလံၤဟဲ, ဒီးမ့ၢ်အတဲဝဲဒၣ်လၢတနံၣ်ဆၢအပှဲၤဧါ, ပှၤမုၢ်ကလီလံၤဘၣ်နၤ တၢ်ယွၤခီထံတဂၤလဲၣ်, တၢ်နံၣ်ခါမၤလိ, တၢ်တနံၣ်ဆၢအပှဲၤဧါ, လၢနဟံၣ်နပၢ်မုၢ် ပှၤထံဂ့ၤပှၤကစၢ်ဒီး ပှၤကဂ့ၤပှၤကစၢ် ဒီးမၤမၤတၢ်ယွၤဘၣ်လီၤ. ကညါတဲဝဲဒၣ်လၢနဟံၣ်ပှၤမုၢ်အါ လၢနဃီပှၤခွါအါ, ပှၤမုၢ်ကလီလံၤဘၣ်နၤ, ပှၤခွါကလီလံၤဘၣ်နၤ, မုၢ်အနံၤအါနၤအါ, တလံၣ်ဒံးဆီမ့ၢ်ဘံၣ်ဖျါအနံၤထးမးလိ မ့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 တဲဒၣ်ဘၣ်လီၤ, အမ့ၢ်ဘၣ်န့ၣ် ကလီၤစုတဲမ့ၢ်ဘၣ်ဒီး ပမၤလိလိာ်ပှၤသး, မၤလိလီၤ ယမၤလိနၤ မၤလိလၢယၤကဆီ, ပှၤတဲအီၤလၢ မုၢ်ဆ့ၣ်ကၠီက့ၤလၢအဒၢ ဖီတီၤရဲၣ်လံ, အလၢ မုၢ်ဆ့ၣ် မုၢ်ချ့ကၠိဧါ, ဖီဝဲ ဖီတီၤရဲၣ်လံစ့ၢ်ကီးဒ်, ခးခီကါလံအတဲဝဲ, မုၢ်ဆ့ၣ်ကၠီက့ၤလၢအဒၢခးတ့ၢ်ကါလံ, ဖီတီၤရဲၣ်လံမုၢ်ချ့ကၠိ, ဖီဝဲအဒၢတအိၣ်လံ, ဘၣ်ဘၣ်ဘၣ် ဒီးတဲန့ၣ်ကွၢ်ဖုဖု, ကၢ်န့ၣ် ကၢ်န့ၣ် တၢ်ဘျုးလီၤနီၤ, တၢ်ဘျုး တၢ်ဘျုး, ခဲကလဲၤလၢထါလီၤနီၤ, တဲလဲၣ် ပှၤဖီဝဲမုၢ်ပှၤမုၢ်လီၤလံ, ပှၤမုၢ်မုၢ်ဆၢတယံာ်သံ, တမုာ်ဘၣ်ကၠီဒီးဖီ, ထီၣ်ငီၤကၠီ, ကဖီဝဲမုၢ်ပှၤမုၢ်လီၤလံ, ကၠီမုၢ်မုၢ်ဆၢတယံာ်သံ, ဖီဝဲမုၢ်ပှၤမုၢ်လံလီၤ, ကၠီမုၢ်မုၢ်ဆၢတယံာ်မး ပှၤလီၤယၤလၢပှ့ၤတဂၤ, ကွၢ်မ့ၢ်လီၤဂာ်လၢနၤ, ပှၤလီၤယၤလၢပှ့ၤဂၤလီၤ, ကွၢ်မ့ၢ်လီၤဂာ်လၢကၠီ, အဘျီကအဝဲ အကဲဝဲ, ကကဲငါကဲယိယပှၤတဂၤကီၢ်မဲကီၢ်ဖး, ကကဲကယုၢ်, ကဃ့က့ၤဆဲးဆးလၢမူ, ဃ့က့ၤလီၤဆဲးဘၣ်ကီၢ်ပူၤ, ကဃ့က့ၤဆဲးဆးလၢထါ, ဃ့က့ၤလီၤဆဲးဘၣ်ကီၢ်ဆၣ်, တၢ်တနူဖျံလဲၤခိးဆွဲ, ဆံယွၤဘၣ်အလီၢ်ကျဲ တၢ်တနူဖျံလဲၤခိးဆွါ, ဆံယွၤဘၣ်အလီၢ်အကၢ်, အဝဲကဲအီၤ ကဲကၤအံၤမ့ၢ်ကဲဃဲ, တၢ်ဟုကျဲၤကျါခိၣ်မဲ, ဘၣ်တဲကီးလီၤ, ကကၤနဘၣ်တဲကါကီးလၢအဂ့ၢ်ကျိၤ ဘၣ်တဲကါကီးလၢအဖိလၢအဃၣ်, ဘျီကကဲဘျီကဲ, ဒိဝဲမ့ၢ်ပှၤတယံာ်သံ, ဒိဝဲမ့ၢ်ပှၤမ့ၢ်လီၤလံ, အယံာ်ယၤလံဒိ, ကကဲကါ, ကကလဲၤမ့ၢ်ကိးညီညါစီ, ကဲညီညါစီပှၤလံတၢ်ဆါကါ, ကကဲမး, မုၢ်မ့ၢ်တဲမ့ၢ်ဝဲဂၤ, ဟဲ, ကမၢ်တဲဘၣ်န့ၣ်တဲကထါလံဒ်လီၤ နတဲထါ ပတဲဘျီပတဲအတၢ်လၢ, တဘိလၢခံဘ့ၣ်တဘိ, တဘိတမၤန့ၢ်အဘိ, တဘိလၢခံဘ့ၣ်တကဲ, တကဲတမၤန့ၢ်အကဲ, ညါမးကဲဝဲဂၤအခါဖိကိးလၢ, မိၢ်လၢစ့ပာ်ကကဲယီခါကီၢ်ဆၣ်, အကကဲဂၤအဂ့ၢ်ယဲၢ်, ကဲ တဘိန့ၣ်လၢနီၢ်ထိဝံ, လီၤလၢပဒဲအစၢၤယံၤ, ဂ့ၤခါန့ၣ်ညီစးဖီၣ်သးအီၤန့ၣ်, စးကနၣ်စးဖီၣ်ကဘၣ်, ဂ့ၤကဲအီၤနကဲကီးနမၤခါဆံ ဂ့ၤဖီၣ်မညီတဘၣ်, မ့ၢ်ကဲက့ၤမၤဆံကီးဘၣ်ဂ့ၤ ကဘၣ်ကီးပကိးပဆီ, စးကနၣ်စးဖီၣ်ကဘၣ်, မ့ၢ်ယၤဘၣ်ဖီၣ်လီၤ ကဲဘၣ်ဖီၣ်ကဲ ကဲဘၣ်တဲအီၤလံတဲအီၤ တၢ်တယိာ်န့ၣ် တတိဘၣ်တဲအီၤလံ, တၢ်ကဲတဘိန့ၣ်လၢနီၢ်ထိဝံ, လီၤလၢပဒဲအစၢၤယံၤ, ဒီးဖံမ့ၢ်ဂၤဟဲခီကးတဲ, အန့ၣ်တဲအီၤက့ၤ, ထဘီဃဲဃီအမုၢ်ထီ, မုၢ်တဘိတီၤဘိတီၤ, တကနၣ်ဘၣ်တလဲၤတ့ကါဘၣ်, ဘၣ်န့ၣ်တဲလီၤ, ဘၣ်ကဲအီၤ အလၢတခါခီလၢအတဲ, တမၤန့ၢ်, တမၤန့ၢ်ဒၣ်အလၢ, အခီၣ်ခံမၤကါခါယဲၢ်, မ့ၢ်မၤန့ၢ်ကန့ၢ်ကဲဃဲ, တၢ်တဲလၢ, သိဒၣ်န့ၣ် မ့ၢ်မၤန့ၢ်ဒီးမ့ၢ်ကဲလဲၤခီ လဲၤဆူမဲာ်ညါ, ခီဟါယီၤဒိၣ်ဆူဝဲရီရီရီ ကဲမး ခါကတိၤန့ၣ်, တဘၣ်ကခီ အတမံၤကကါ, အကဲဝဲ, တစးမူးမၤန့ၢ်ဒၣ်န့ၣ်, မ့ၢ်မၤန့ၢ်ဒီးန့ၢ်ကဲဃဲ, တစးမူးမၤန့ၢ်န့ၣ်လီၤ, မ့ၢ်မၤန့ၢ်ဒီးန့ၢ်တဘျီ, ဘၣ်ကဲအီၤ မ့ၢ်ကလၢပှၤကဲလိထါလၢ, တဲဒၣ်, ဒ်သိးမ့ၢ်ကဲလိလိာ်ကွဲမီၤထါန့ၣ် တဲဝဲဒၣ်လၢ, အိၣ်ဒ်တခါ, တဲဒၣ်, နီၢ်လၢဃိာ်ကၠီလၢပရဲ, ဘျီလိာ်အတိၤဘၣ်ပျၢ်လဲၤဟါဘၣ်တဲယၤလဲၣ်, အညါတဲနီၢ်လၢဃိာ်ကၠီလၢပရဲ, ဘျီလိာ်အတီၤဘၣ်ပျၢ်လဲၤ, နီၢ်လၢဃိာ်ကၠီလၢကျီမီၤ, ဘျီလိာ်အတီၤတဘၣ်ကီ, ကငါအဃ့ထီၣ်ထီနၤန့ၣ်, အဃ့ထီၣ်ထီနၤဘျီန့ၣ်, ဘၣ်ဘျီကီ, ဘၣ်တဲကီလၢ ကငါဘၣ်တဲအီၤ, ကငါကကဘၣ်ခီမီကဘၣ်လံလီၤ, နီၢ်လၢဃိာ်ကၠီလၢပရဲ, ဘျီလိာ်အတိၤဘၣ်ကဲကဲနၤ, နီၢ်လၢဃိာ်ကၠီလၢကျီမီၤ, ဘျီလိာ်အတိၤဘၣ်တဘျီနၤ, န့ၣ်လိာ်တြဲၤ, ပှၤတဲနၤလၢ, ပှၤတဲမ့ၢ်မၤထါခဲဘျီမၤထါမ့ၢ်ဝါလၢအညါလိာ်အခါ, အကဲလိာ်အခါကဲဝဲဂၤ, ကီၢ်ခ့ဖုလဲၤမၤဝဲကဲကဲဝဲ, ခဲဒိၣ်လၢကိးဝဲကၤဂၤ, ခီဒိၣ်လၢကိးဝဲကၤဂၤ, နီၢ်ဝဲအုးပလီၢ်, ဖီဂ့ၤအုးပလီၢ်စၢ်, ခဲဒိၣ်ကဘံန့ၣ်ဘၣ်ညါ, ကနံၤထီၣ်ပှၤကဲ, ကငါလံပျၢၤပှၤတဲကီး, နီၢ်ဝဲအုးပလီၢ်စၢ်, ခဲဒိၣ်ကဘံန့ၣ်ဘၣ်ညါ ဘျီယုာ်လၢကါကီးခါလၢဖီဂ့ၤ, အငါဝဲပမၤဆၢအီၤပတဲအီၤ, ခဲဒိၣ်လၢကိးလၢပရဲ, ခီဒိၣ်လၢကိးလၢပရဲ, ဘံထီၣ်ဆံးဖုဆံးဖုကဲ, ဘံထီၣ်ဝးဖုဝးဖုကဲ, နဝဲမ့ၢ်ဖှံပှၤလံ, ဆဲးဒိးအီၤဘံန့ၢ်တၢ်လံ, ညၣ်ဘူးကံဒီးတၢ်နံၤကံ, ဘံတကဲ နီၣ်ထီၣ်ခီစၢ်ဂ့ၤ, ပကၠီဂဲၤခါပီထီၣ်စၢ် ဒီးလၢ အဝဲန့ၣ်မးလၢညါပှၤတဲဝဲဒ်သိးနတဲလၢထါတဂၤလၢတဲဝဲ, ခါကလၢ လီဝၤဒ်စးကဖျါဆူ, လီဝၤဝၤဆူဝၤဝၤဆူ နတဲသးလၢခီၣ်ထံးန့ၣ် ထါဂၤထါမံယၤလဲၣ်, ဒီးတၢ်မံၤအဆူယိာ်ဆီယိာ်အခါ, ခါဆူဆီလီၤ, လီဝၤဒ်ကဖျါဆူ, လီဝၤဝၤဆူဝၤဝၤဆူ, အဝဲတဲ လီဝၤဒ်ဝၤကျဲၤကျဲၤ တဖျါဘၣ်ဆူတမံၤ, ဘျီအန့ၣ်ညီဖီၣ်လီၤတဂၤတမံၤ, အတဲကလီဝၤဒ်ကဖျါဆူ ကဖျါလီၤဆူလၢကၠိ ကဖျါလီၤဆူလၢဒံ, အန့ၣ်ကဲတၢ်တကၠိလီၤမိၢ်ပူၤစိ, တၢ်ကၠိဆူလဲၣ်တပူၤ, အဝဲကဲ အတဲကၢ်ဝဲတၢ်, တၢ်ခါန့ၣ် တတိဘၣ်စံးဆ့ စးပ့ၤနီၣ်ညီစံးဆ့, အန့ၣ်ဘျီ နကအီၣ်ဒုးပှၤဂီၢ်, ပှၤလဲၤတခီဒုး ပှၤလဲၤဖံစံးခးဒုးယဲ ပှၤဟဲက့ၤတီကျိာ်တဒု, တီကျိာ်တဒုဘျီတလဲၤဃီလၢ, တၢ်မဲာ်ညါကဲဟဲပှၤကါတဂၤဒိၣ်ဝဲခံဂၤ, လဲၤညါတဂၤတီကျိာ်တဒု, ဘျီကတၢၢ်ဂၤန့ၣ်မ့ၢ်, ဒီးနဟးတီကျိာ်တီမုၢ်စးလဲၤဆါအီၤဟံၣ်ဝဲ, တၢ်န့ၣ်ညီတဲ, သိပိၢ်မုၣ်ဝဲအလီၢ်လံၤ, က့စီၤပၤဝဲအလီၢ်လံၤ, စီၤတနံၤတ့လီၤလီၤဒံး, စီၤခံနံၤတ့လီၤလီၤဒံး, ပှၤမ့ၢ်တိၢ်ဆါစှၤယံၤ တိၢ်ဆါတဟံးဃာ်အပျံၤ, ဘျီယပာ်တီၢ်က့ၤအစဲးကၢးဘျီတဲညါတဲမ့ၢ်အါန့ၣ်, အဟ့ၣ်ကျိာ်တဝဲလီၤ, အတဲ, ကျိာ်ဒုးတဝဲတမ့ၢ်မညီလဲၤအီၤဆါန့ၣ်ယါ, ကကၢ်ဒီးကျိာ်ဒီး, နဟးဆါအီၤကါ တၢ်ထီတၢ်တီဒီးပှၤပာ်ကျဲၤကီးလၢဟံၣ်ခိၣ်လၢ်ကီး, အလါ, ကျိာ်တၢ်မ့ၢ်လီၤလၢ, ပှၤခိးပှၤနၤလၢ, စုခိၣ်တၢ်ခိးပာ်မးလိာ်ဝဲအတၢ်တဲဆါကပာ်လၢတၢ်စံးတၢ်ကျၢၤလီၤတီၤဆါ, ဘျီတဲဆၢယၤကန့ၣ်, ဘျီတဲနတဲ, ညါနတဲထါခါနတဲကွၢ်မ့ၢ်အါ, ဘျီယကၠီတဲပစၢ်တထံၣ်ဘျီဒုးတဂီၤ ကကၢ်အံၤန့ၣ် ခဲကိးနကလဲၤဟးအီၣ်ကၠၢ်န့ၣ်ဘၣ်ပညီလံ, ထံဒိၣ်ကီၢ်လဲၣ်ကိးဝဲအလီၤမ့ၢ်ဆှၣ်ကီး, ညါတလီၤမ့ၢ်ဆှၣ်ကီးဘၣ်တဲ, ပှၤဝံဆါကျိမးနီၤ, နတဲပှၤတဂၤန့ၣ် ဝံဆါကျိဒီး, ယဝံဆါဝဲယတဲမၤကျိဒုန့ၣ် တဲဒုးကီလၢတိၢ်ဒုးကီပာ်ဃာ်, ပာ်ဃာ်ပှၤပှ့ၤညါကီး, နတိၢ်တဘၣ်ကါ, ယကဲကီးခံပူၤလိာ်ဒဲး ဘျီပတဲတမံၤတဲထံပူၤလိာ်ဒဲးတကျိာ်တူၢ်နီၤ, ကဲနမၤသးလၢထါထံတဂ့ၤလၢပျၢၤလၢပျၢၤ ကီၢ်တဂ့ၤလၢပျၢၤလၢပျၢၤန့ၣ်, ကဲနခါထါထံထါကီၢ်, ထံနကွၢ်ကဲလူကွၢ်လီၤ နကဲလူဘၣ်နကဲလူသးထံ, ထါထံထါကီၢ်ထါထိထါယွၤ, ထါထိထါယွၤန့ၣ်မၤဟီၣ်ဝဲတဲ, ထိၣ်ဒိထီလၢလဲၣ်မ့ၢ်ပူၤ, ယွၤဒိထီလၢလဲၣ်မ့ၢ်ပူၤ, အစုဒုးထံညၣ်တဖု, အစုဒုးထံညၣ်တဖု, အခီဒုးထံညၣ်တဖု, လဲၣ်မ့ၢ်ခိၣ်ဘုထီၣ်တလိၣ်, လဲၣ်ကိခိၣ်ဘုထီၣ်တလိၣ်, ဘုကပာ်စီဆှံလံမူ, စီဆှံကၤလၢဟီၣ်ခိၣ်ဃိ, ကဲ, ထိဟးထီၣ်လၢလဲၣ်မ့ၢ်ပူၤ, ယွၤဟးထီၣ်လၢလဲၣ်မ့ၢ်ပူၤ, ထိဟးထီၣ်ထိတ့ၢ်လံဧိၤ, ယွၤဟးထီၣ်ယွၤတ့ၢ်လံဧိၤ, ယွၤထီၣ်ချၢဒ့ချၢဒ့ဟိ, ယွၤထီၣ်ကီဒ့ကီဒ့ဟိ, ကျဲလီၤတဆှံဟီၣ်ခိၣ်အိၣ်, ပှၤဒိယွၤလဲၤတၢ်လံမူ, ထိဟးထီၣ်လၢလဲၣ်မ့ၢ်ထံ, ယွၤဟးထီၣ်လၢလဲၣ်မ့ၢ်ထံ, ဒ်ထိလဲၣ်ယွၤခးတဲအအိၣ်ဘ့ၣ်လဲၣ်မ့ၢ်, ဟးထီၣ်လၢလဲၣ်မ့ၢ်ထံ, ထိဟးထီၣ်ထိဆှးရ့ရ့, ယွၤဟးထီၣ်ယွၤဆှးရ့ရ့, အိၣ်ထီၣ်ဆီကွဲးလံမူထံ, ဟီၣ်ခိၣ်ဖျဲၣ်ယွၤစံၣ်တဘှံး, အညၣ်အိၣ်ရၣ်ထါခါန့ၣ် ထါလဲၣ်မ့ၢ်လဲၣ်ကိထါထိထါယွၤန့ၣ် ကွၢ်လီၤကဲဒိကဲအိၣ် ကဲလၢအထါစီဆှံပှီၤဂီၤတယုၢ်, ကဲထါစီဆှံပှီၤဂီၤဂၤ မ့ၢ်ကဲ, အကဲဝဲမုၢ်ဃါ, မုၢ်ဃါကကဲသး တဲမုၢ်ဃါဒီးယွၤဒ်သိးသိးကကဲသးဝဲသးအိၣ်လၢစီဆှံအဒီန့ၣ်, သးအိၣ်လၢစီဆှံအဒီန့ၣ် ကီၢ်သး, ကီၢ်သး အန့ၣ်ကဲ ညါ နဃးလၢပျၢၤတဲဝဲဒၣ်, ဆးကဒီးထါန့ၣ် ပဝီပၤ, အကကဲ, တၢ်ညါ အဆီၣ်လိာ်အခါန့ၣ်, အကကဲ, ထိဝါနီၢ်ဝါနီၢ်ပဲပီ အဆၣ်မတၤအီၤဘၣ်လီၤ, အတၢ်မၤအူဆၣ်, မ့ၢ်ကကဲ, ထိဝါလံစီဆှံဟဲဃီ, အဆၣ်ဖိဃဲအီၤဘၣ်လီၤ, ထိဝါလံစီဆှံဟဲဟါ, အဆၣ်ဖိဃဲဘၣ်လၢညါ, ဘျီကကဲဂ့ၤ, အန့ၣ်ဝဲပတဲအီၤ ပမ့မ့ၢ်ပှၤပတဲအီၤဂ့ၤဂ့ၤ နတဲလီၤ, ဒီးဝံၤလံဧါ, အီၤလံဟဲကိး, ကဲအီၤလၢ, မုၢ်အိၣ်ဆူၣ်လၢဘျဲၣ်ခိၣ်ဒီ, ကွၢ်ဆူၣ်ဃီလၢဘျဲၣ်ခိၣ်ဒီ, မုၢ်ဃါလံစီဆှံဟဲဃီ, ထိဝါမ့ၢ်ယွၤအီၤဘၣ်လီၤ, ပတဲအီၤစ့ၢ်ကီး တဲကီးလီၤတၢ်န့ၣ် ထါန့ၣ်အလဲၤအိၣ်ကီးဒီး ပက့ၤကါဒီယိၤဒီပျဲၢ်အိၣ်စ့ၢ်ကီး, ဂဲၤညီဖးခီလံ ဖိခါဒုးအိၣ်ဒၣ်ခီလၢဒီယိၤဒီပျၢၤ, အမၤထါတလုာ်န့ၣ် ဃ့လီၤလၢအခါလံ, နီၢ်ဆူမီၢ်ကထိးက့ၤဘီဃ့လီၤလၢအသး, ယမ့ၢ်ပှၤတဲကါတခါဒ်တဲဝဲ, နီၢ်ဆူမီၢ်ဒီး ထိးက့ၤဘီ, အတဲနီၢ်ပိာ်ဖီဒီးထိးက့ၤဘီ, ဘျီတဲတဲကါဝဲတဲကါကနီၢ်ဆူမီၢ်ဒီးထိးက့ၤဘီ, အတၢ်လဲၤဖးဒံးဂၤယၤ တိၢ်တဘၣ်ဘၣ် ကဲလိၤလၢထးဃီ, ညီတဲတဂၤတမံၤတဂၤတမံၤ, ကဲလိၤလၢထးဃီန့ၣ်, ကဲလိၤ, ထါတလူၤန့ၣ် အမၤဒ်လဲၣ်, အကဲဝဲ, နဟဲမတၤစံးဒီးနၤ, နခိၣ်တဖီမ့ၢ်တဆါ, နဟဲမတၤစံးနၤလီၤ, နမ့ၢ်တဆါခိၣ်တဖီ, အဝဲတဲနီၢ်ဂ့ၤယံာ်လီၤလံထိ, ယတဟဲတဂ့ၤတပိ, နီၢ်ဂ့ၤယံာ်လီၤလံက့, ယတဟဲတဂ့ၤတစ့, နမၤဝဲရၣ်, အကဟဲဖုပလံတဲဝဲ, အတၢ်ဟဲလၢ ပျီမုၢ်အတုၤပျီမုၢ်အဖးစးစံးဃံဝါဆီစံးဃံဝါလီၤ ကဲဒိၣ်ထးဂၤကဲဒိၣ်စံးဂၤ, ကဲလၢအလၢမ့ၢ်ထါခါန့ၣ်မး, လၢအဝဲန့ၣ်, ဒ်သိးလၢထါစူၤဘၣ်စးဘၣ်န့ၣ် ကဲလိာ်ဘၣ်ကွၢ်, မ့ၢ်ထါစူၤဘၣ်စးဘၣ်လၢတကီၢ်တဲကွၢ်နၤလံ, ဖုကဲဒိၣ်ဖု, ဖံတဂ့ၤတဲဝဲအတၢ်လဲၤမၤဒီးစးတၢ်တဲစဝါ, အဲစဝါတ့လံမက့, စးဘၣ်တ့လံမက့, စဝါဖၢပှဲၤတဆံ, စးဘၣ်ဖၢပှဲၤတဆံ, အမုၢ်ကိးလံဝါအံၤလံ, တ့လံစးဆံတလးက့, စးလဲၤဃီစးမၤစးတၢ်, စဝါဆၢဘူးတဖိ, စးဘၣ်ဆၢဘူးတဖိ, စးဘၣ်အီၤတဆိ, စးဘၣ်အီၤတဆိ, မ့ၢ်နဟံၣ်ကိးဒံစးခဲခိ, နမ့ၢ်ကဒါနဟးဖျိ, ဒ်လၢတၢ်ဒိဖျၢကတၢ်တဲယၤန့ၣ်, နတဲအါကညီညီတနံၤခါလံ, ခဲကကမကမိၣ်တဲသးပှၤတနံၤ, နတၢ်နတဲတၢ်လၢတ့လံစးဆံတလးက့, တဲနၤ, စးခဲခိန့ၣ်, စးခဲခိ, မ့ၢ်လၢထါခါန့ၣ်မး, မ့မ့ၢ်လၢထါ, အဝဲန့ၣ်န့ၣ်, ဒ်သိးပကတဲလၢထါ, တရံး, ထါတရံးဒိၣ်ဖဲမး နတဲသးတကၠူၤ, ခါတရံးဒိၣ်ဖဲခါကီလီၤခါဒၣ်အိၣ်ဆိးကီကီလီၤ နတကဘၣ်ဘၣ်, အဘၣ်ဒီး, မ့ၢ်မ့ၢ်လၢနကဲလိာ်န့ၣ် နဝံအီၤဒီးဃိး နသးပှၢ်နဝံဒီးဃိးန့ၣ်, ဝံကကဝံဒီး, ထါတရံးဒိၣ်ဖဲက, နမ့ၢ်တဲလၢတရံးခိၣ်, မ့ၢ်ဃဲ, ဒ်တၢ်ခါ, တရံးခိၣ်ခါမ့ၢ်လၢတဲန့ၣ်လဲၤဖံးဃီခိၣ်လိာ်လီၤစုစုစံးပာ်, အကဲဆဲးလီၤလံလဲၤဒိၣ်, ဒီးမ့ၢ်ကီလီၤ, အဆဲးလီၤလံလဲၤဒိၣ်, မ့ၢ်ကီလီၤ, ဒီးပာ်လံပျၢၤမုၢ်, ထုးဖးထီၣ်ဒ်ထုးဖးတဲမ့ၢ်ထံအကစၢ် ကဲဃဲအကစၢ် တရံးအကစၢ် ဒိၣ်ဖဲအကစၢ်, လၢမ့ၢ်အကစၢ် လၢကီအကစၢ်, ဒ်တၢ်ခါတၢ်လူၤကျဲတၢ်တီၢ်တီၢ်ဃီ, ဒီးတကနၣ်မိၢ်ဂၤလၢတယုၢ်တညါညါ, ဂၤကဲဝဲ ထါတရံးဒိၣ်ဖဲန့ၣ် တကီၢ်တဲထီၣ်လီၤနၤတယိၤလီၤတဲဝဲ, ထါထိထါအလဲၤဃုာ်လဲၤထိဒီးယၤ အကဲ, တရံးလံပျၢၤမ့ၢ်ထိတံ, ဒိၣ်ဖဲလံပျၢၤမ့ၢ်ယွၤတံ, ထိတံထိဒံက့ၤဒံဝံၤ, ယွၤတံယွၤဒံက့ၤဒံဝံၤ, စံးဘိထီၣ်လၢအနါက့ၤ, ဖီဖးထီၣ်လၢအနါက့ၤ, ယွၤဒံထီၣ်ယွၤစီၤလၢလံ, ယွၤပှၤယွၤဆၢဖုစးက့ၤ, အကဲ တရံးခိၣ်, တရံးခိၣ် အလၢတဲဝဲ တရံးထံဖုက့ၤထီၣ်ထံ, ဒိၣ်ဖျါထံဖုက့ၤထီၣ်ထံ, ဆဲးဒိၣ်အဒံလၢ်တကွံ, ခီဒိၣ်အဒံလၢ်တကွံ, လံာ်ဆၢယၤတၢ်ဘီဆၢထံ, အီၣ်ချၢစးကညးချၢမုၢ်, တရံးထံဖုတုၤထီၣ်အါ, ဒိၣ်ဖဲထံဖျါတုၤထီၣ်အါ, အဂ့ၢ် ဘုလၣ်ဝါမိၢ်လံညါခီတဲစးကကွဲးစးတိက့ၤတဘၣ်ဘၣ်, ဒ်မ့ၢ် တၢ်မ့ၢ်တုၤထီၣ်လဲၣ် တၢ်တဲ, အမိၢ်တဲအန့ၣ်ထံဖုထံဖျါ, အီ ကခါတၢ်ကမ့ၢ်ထံဃ့ထံဖုထံ, တမ့ၢ်ယၤတဲတရံးခိၣ်, ဆံနၤနၤနၢၤခါမး, အညၣ်ဘၣ်ခဲလၢာ်, တဲသး, အအိၣ်ဂၤတရံးခိၣ်ဆံနၤနၤနၢၤ, ဒိၣ်ဖဲခိၣ်ဆံနၤနၤနၢၤ မ့ၢ်ထီၣ်တနၢၤအိၣ်တနၢၤ, မ့ၢ်လီၤတနၢၤအိၣ်တနၢၤ, ကၠီလၢအသးမ့ၢ်အိၣ်ဆၢ, ထီၣ်ဆၢလီၤစၢၤကွၢ်တနၢၤ, တရံးခိၣ်ဆီဂ့ၤလံလံ, ဒိၣ်ဖဲခိၣ်ဆီဂ့ၤလံလံ, စံးဒိၣ်ခိၣ်လဲၤထီၣ်တဆံ, တၢ်ဘီနၢၤလဲၤထီၣ်တဆံ, ကလဲၤထီၣ်ဆံနီၤ, အလၢ တရံးခိၣ်, အကဲတရံးခိၣ်လၢ အလိၣ်ဘျံး, တရံးခိၣ်လၢအလိၣ်ဘျံး, နီၢ်ဆီတရံးခိၣ်လၢအလိၣ်ဘျံး, ဒိၣ်ဖဲခိၣ်လၢအလိၣ်ဘျံး, ထီၣ်ဒီးပှၤစီဆှံ, တထီၣ်ဒီးကၠီစါဆှံ, ထီၣ်ထီၣ်မ့ၢ်ပှၤလိၣ်ဘျံးဆှံမ့ၢ်, ဆူညါမ့ၢ်, တရံးခိၣ်လၢအလိၣ်ကီ, ဒိၣ်ဖဲခိၣ်လၢအလိၣ်ကီ, တထီၣ်ဒီးပူၤဘၢၣ်ထီၣ်ဃီ, တထီၣ်ဒီးကၠီဘၢၣ်ထီၣ်ဃီ, ထီၣ်ထီၣ်မ့ၢ်ပှၤလိၣ်ကီ, ဆူညါမ့ၢ်လံတုၤလံတီၤ, နီၢ်ဒီးကၠီမုၢ်ကျံလီၤ. တရံးခိၣ်လၢအလိၣ်, အတဲတရံးခိၣ်လၢအလိၣ်ပၢၤ, ဒိၣ်ဖဲခိၣ်လၢအလိၣ်ပၢၤ, တရံးခိၣ်ပၢၤဝံၤပၢၤဝီၤ, ဒိၣ်ဖဲခိၣ်ပၢၤဝံၤပၢၤဝီၤ, ပၢၤဝံၤပၢၤဝီၤစ့လၢအလီၢ်, ပၢၤဝံၤပၢၤဝီၤဝါလၢအလီၢ်, အူတမီကၠီအူတမီ, ညၣ်တမီကၠီညၣ်တမီ, အိၣ်ဒိၣ်လီၤယွၤဟံၣ်ဒ့လီၤ, တၢ်စီၣ်ဒီးပံစီၣ်ဒီးမီ အန့ၣ်ထးတရံးဒိၣ်ဖဲလီၤခဲလၢာ်, ထးတရံးဒိၣ်ဖဲတကွၢ်လီၤ နတဲကဲအီၤ ထး, အမ့မ့ၢ်ထးသီစံာ်ပှီၤဂၤမး, တရံးလီၤဒ့အလီၤဒ့, ဒိၣ်ဖဲလီၤဒ့အလီၤဒ့, လီၤဒ့မ့ၢ်ဆိယီၤလီၤဒ့, လီၤဒ့မ့ၢ်ယွၤလီၤလီၤဒ့, စံးမ့ၢ်ဖုလၢဒ့, ကဆီဖါလဲၤဖုလၢဂ့ၤ, ပှၤဆဲးမ့ၢ်စံးလဲၤဆဲးက့ၤ, ပှၤခးမ့ၢ်စံးလဲၤခးက့ၤ, ပှၤဆဲးဒီးပှၤခးမ့ၢ်စံး, မ့ၢ်ဘၣ်ကွဲးထိဒီးကွဲးစံး, ဂုာ်ခါခီခံပီဂီၤဂၤ အိၣ်ကီၢ်ကမျီဒုးကီးလီၤအိၣ်ဆိးဂီၤ, ပကညးမျီဒိၣ်ဟီထါတခါ, အဂီၢ်ခီကဲ ခီၣ်ခိၣ်ခိၣ်, အကဲဝဲခီၣ်ခိၣ်ခိၣ်ပဲာ်ဝံၤပဲာ်ဝီၤ, အကကဲဝဲကငဲဘၣ် အကဲဝဲ ခါကီလဲၣ်တဲ မုၢ်ဃါစိၤလၢဖီမုၢ်ပီၢ်န့ၣ် အန့ၣ်ဆါဒိၣ်ထီၣ်, တ့မီၤ, တက့ၢ်ဒံးဘၣ်, သးတ့လီၤဒီး ပှၤဖံးဂၤတဲလိက့လိတၢ်လဲၣ်. အကဲဝဲ တၢ်မုၢ်စီဆှံဒီ, တၢ်ပၢၢ်စီဆှံဒီ, မုၢ်ဃါစိၤလၢဖီမုၢ်ဘီ, ကၠီတဲစိၤလၢဖီမုၢ်ဘီ, လဲၤဒ်လံနအိၣ်ကလီ, လဲၤထွဲလံနအိၣ်ကလီ, တၢ်တုၤဘိန့ၣ်ယကၠီ ဖီမုၢ်ဘီဖးအိၣ်ကလီ, အန့ၣ်ပှၤမၤထးဒိၣ်ထီၣ်, မ့ၢ်စီဆှံခိၣ်, စီဆှံခိၣ်လၢလိာ်ခဲနၤ, မ့ၢ်ကၠီရီပာ်ဒီးကဲဒီးယၤရၣ်တဲ တပူၤလီၤဂ့ၤန့ၣ်မ့ၢ်တပူၤလီၤဝီ, အတဲပျံၤ တဲတဲယၤတဲကီးဒီး ကီၢ်ဘ့ၣ်ပာ်ခံဂၤကနၣ်ကနၣ်တဲယတတုၤန့ၣ်ဒၣ်ခီ, ဆဲက့ၤလၢကျဲဘၣ်ကတဲ, နတဲတုၤန့ၣ်, အလါနပုၢ်ဟဲက့ၤလီၤန့ၣ် နသးကဲလၢထါဒီးကဲလိတခီ, ဟဲက့ၤကဲလၢဒီးဝဲတဲ, မ့ၢ်အတဲနၤခီ.